ဒီပုၢ်ဝဲၢ်မိၢ်ပၢ်သးသမါခဲလၢာ် ဂီၤနံၤဟါနၤလၢအဂ့ၤ, ခဲအံၤ ယအဲၣ်ဒိးဒုးသ့ၣ်ညါကဒီးသုတၢ်ဂ့ၢ်တၢ်ကျိၤ တၢ်ကစီၣ်ခံခါသၢခါန့ၣ်လီၤ. ဒီးယၤန့ၣ်နီၤ ပှၤကိးယၤလၢ ဆၢဘံ တံၢ်ဆၢဘံ ဖုဆၢဘံ, အဃိသတးဒီး အဝဲတၢ်ကစီၣ်န့ၣ် ယတဲလီၤကိးမုၢ်နံၤဃၣ်ဃၣ်လီၤ. အဃိသတးဒီး ယသးခုလၢသုဂံၢ်ဘါဒီးသု subscribe ယၤမး, ဒီးသုမ့ၢ်အဲၣ်ဒိးလၢ ယတၢ်ကစီၣ်တုၤသုဆူအအိၣ်န့ၣ် သု subscribe ယၤ, ဒီးယတၢ်ကစီၣ်န့ၣ် ယနာ်သပှၢ်တၢၢ်ကတုၤသုလၢဆူသုအိၣ်မးမးလီၤန့ၣ်လီၤ. ဒီးတၢ်ကစီၣ်လၢတနံၤညါအံၤန့ၣ် ယပာ်ဖျါခီၣ်ထံးတခါန့ၣ် ဖဲ ဝ့ၢ်လွဲၢ်ကီၢ်န့ၣ်မး ဝ့ၢ်လွဲၢ်ကီၢ်တၢ်ဒုးကဲထီၣ်တဘျုးသီလံ, ဒီးလၢကဘီယူၤန့ၣ်ဟဲတ့ၢ်လီၤတဘျုးသီ ဒီးလီၤဆီဒၣ်တၢ်လၢတဂီၤညါအံၤ အဝဲ 11 သီ လါယူၤ 11 သီစ့ၢ်ကီးန့ၣ် အဝဲ ကဘီယူၤဟဲတ့ၢ်လီၤကဒီးမ့ၣ်ပိၢ်တဘ့ၣ်ကဒီး, အဃိသတးဒီး ထံဖိကီၢ်ဖိသ့ၣ်တဖၣ်န့ၣ် လီၤဘၣ်ဝဲဒၣ်လၢ ထံဖိကီၢ်ဖိအိၣ်ဒီး ထံဖိကီၢ်ဖိကဲဘူးလၢတၢ်ကိးပူၤန့ၣ်အိၣ်တနီၤ, အဃိသတးဒီး အဝဲ တၢ်လိၣ်တၢ်လၢာ်ဒ်ကအိၣ်ဝဲအါမးလီၤလၢလွဲၢ်ကီၢ်ပူၤလၢ အဝဲ ပှၤဃ့ၢ်မှံဟးဖျိးသ့ၣ်တဖၣ်အဂီၢ်မး, ဒီးအဂၤတမံၤဟီန့ၣ် အဝဲ တၢ်ဒုးဟီဒုးကဆူၣ်ဆူမဲာ်ညါကွ့ၢ်ကွ့ၢ်လီၤမး, အဝဲန့ၣ်မ့ၢ်တၢ်တခါလၢ အဲၣ်ဒိးဒုးသ့ၣ်ညါသုတၢတခါ, ဒီးတၢ်ဂ့ၢ်ခံခါတခါန့ၣ်နီၤ, အဝဲလၢအ့လ့ လၢအ့လ့အတၢ်ပၢန့ၣ်မး, အ့လ့အတၢ်ပၢလၢဆါကီၢ်စဲၣ်ဘူးလၢန့ၣ်တပၤမး, အဝဲ လၢတၢ်လီၢ်ဂၤဒုးအိၣ်ထီၣ် PDF ဒီးလီၤဆီဒၣ်တၢ်လၢအ့လ့တၢ်ပၢန့ၣ် အဝဲဖဲလါယူၤ အသီ 10 2022 န့ၣ် အဝဲသ့ၣ်ဒုးအိၣ်ထီၣ်စ့ၢ်ကီး PDF တၢ်ကရၢကရိ, ဒီးတၢ်မုၢ်လၢ်ကွၢ်စိန့ၣ် ကဒုးလီၤပှီၢ်ဝဲဒၣ်သုးမီၤစိရိၤသ့ၣ်တဖၣ်အံၤ, ဒီးစးလၢအစးထီၣ်ကရၢကရိထီၣ်ဝဲဒၣ် ဒုးအိၣ်ထီၣ်ဝဲတၢ်ကရၢဝံၤလီၢ်ခံန့ၣ် ကစးဒုးတၢ်မၤသကိးတၢ်ဃူဃူ တုၤလၢသုးမီၤစိရိၤလီၤပှီၢ်တစုန့ၣ် အဝဲသ့ၣ်တဖၣ်အတၢ်တိာ်ဝဲဒ်န့ၣ်န့ၣ်လီၤ. ဒီးတၢ်ဂ့ၢ်အဂၤတမံၤန့ၣ် လီၤဆီဒၣ်တၢ်လၢကညီကီၢ်စဲၣ်ပူၤမ့ၢ်ဂ့ၤနီၤ, လၢလွဲၢ်ကီၢ် လၢကရ့ၣ်နံၣ်ကီၢ်စဲၣ်ပူၤမ့ၢ်ဂ့ၤနီၤ, ခီဖျိလၢဒုၣ်ဒါသ့ၣ်တဖၣ် အဝဲသ့ၣ် အတၢ်တ့ၢ်လီၤမ့ၣ်ပိၢ် ခီဖျိလၢသုးအဂံၢ်ဘါလၢကဟဲထီၣ်လၢခီၣ်အဃိန့ၣ် ပတၢ်ဘၣ်ဒိဘၣ်ထံးအါအဃိသတးဒီး အဝဲသူနၢၤဒၣ်လၢကဘီယူၤ, ခီဖျိကဘီယူၤန့ၣ် ပှၤမၤခး ပှၤခးအီၤတသ့ဘၣ် ခးအီၤတန့ၢ်ဘၣ်အဃိသတးဒီး အဝဲဟဲမၤနၢၤမၤပျံၤမၤဖုးလၢကဘီယူၤလီၤ. အဃိသတးဒီး ညီနုၢ်လၢကဘီယူၤန့ၣ် ဟဲတ့ၢ်လီၤဝဲအါလၢမုၢ်နၤခီ မ့ၢ်လီၤဆီကညီကီၢ်စဲၣ်ပူၤန့ၣ် တ့ၢ်လီၤအါလၢမုၢ်နၤခီ, အဃိသတးပပှၤကညီဖိလၢ ကညီကီၢ်စဲၣ်သ့ၣ်တဖၣ်န့ၣ် အဝဲသ့ၣ် တဲလီၤပာ်ဖျါဒီးခီဖဲအံၤန့ၣ် မုၢ်ဟါလီၤဟါလီၤန့ၣ် အဝဲသ့ၣ်ကတီၤထီၣ်လီၢ်ကျဲဒီး ဃ့ၢ်အိၣ်သဒၢသးလၢတၢ်လီၢ် လၢအပူၤဖျဲးအလီၢ်လီၤမး ဘၣ်ယိၣ်လၢပယီၤကဟဲတ့ၢ်လီၤမ့ၣ်ပိၢ်လၢမုၢ်နၤခီအဃိန့ၣ် မုၢ်ဝါထီၣ်ဒီးဟဲက့ၤကဒါခံဝဲလၢအတၢ်လီၢ်, ဒီးလၢမုၢ်ဟါလီၤဟါလီၤန့ၣ် တချုးမုၢ်ဟါဒံးဘၣ်န့ၣ် အဝဲသ့ၣ်ကတီၤထီၣ်အလီၢ်ဒီး အိၣ်သုးကၠီၤစုက့ၤအသးမး, အဝဲကိးမုၢ်ဟါဒဲး အဝဲသ့ၣ်တဖၣ်ကဘၣ်မၤဝဲဒ်အဃိဒီး တၢ်ကဲထီၣ်ဝဲတၢ်တံာ်တာ်တခါစ့ၢ်ကီး ဒီးကဲထီၣ်ဝဲတၢ်ပျံၤတၢ်ဖုးတခါစ့ၢ်ကီးလၢ ဒုၣ်ဒါသ့ၣ်တဖၣ်မၤလၢကဘီယူၤ ခီပညီ ကဘီယူၤန့ၣ် အဝဲသ့ၣ်သူဝဲလၢကဘီယူၤ အဃိသတးဒီး လၢခီၣ်ဒီးဟဲထီၣ်ဝဲတန့ၢ်အါဘၣ်အဃိသတးန့ၣ် အဝဲသူဝဲဒၣ်လၢကဘီယူၤမၤပျံၤမၤဖုးဒီးမၤ တ့ၢ်လီၤမ့ၣ်ပိၢ်န့ၣ်လီၤ. ခးတၢ်လၢကဘီယူၤက့ၤ ဒီးလၢအဝဲကယၤကီၢ်စဲၣ်လၢလွဲၢ်ကီၢ်ပိာ်ပာ်မ့ၢ်ဂ့ၤ, ဒီးလၢဆါကီၢ်စဲၣ်လၢ အဝဲစကဲတဲမ့ၢ်လၢန့ၣ်ပာ်သ့ၣ်တဖၣ်စ့ၢ်ကီးနာ်က့န့ၣ် အဝဲ ပယီၤန့ၣ်သူဝဲဒၣ်ကဘီယူၤဒီး ခးနၢၤခးပ့ၤခးပျံၤခးဖုးဝဲဒၣ်ဒူဖိသဝီဖိသ့ၣ်တဖၣ်လီၤ. တမ့ၢ်လၢခးဝဲလၢသုးတၢ်လီၢ်ဘၣ်, ဟးခးဝဲလၢဒူဖိသဝီဖိတအိၣ်တၢ်လီၢ်မၤပျံၤမၤဖုးဝဲ. အဝဲသ့ၣ်န့ၣ်တဲဝဲဒၣ်လၢ ကမျၢၢ်သ့ၣ်တဖၣ်န့ၣ်မ့ၢ်ဒၣ် ပှၤထီဒါအီၤသ့ၣ်တဖၣ် အဂံၢ်အဘါအဃိသတး အဝဲမၤပျံၤမၤဖုးဝဲကမၤ ဒ်သိးထံဖိကီၢ်ဖိသ့ၣ်တဖၣ်န့ၣ် အဝဲအဂံၢ်ဘါမ့ၢ်လီၤစၢ်န့ၣ် ပှၤထီဒါသ့ၣ်တဖၣ်န့ၣ် အဂံၢ်ဘါကလီၤစၢ်လီၤမး. အဃိသတးမ့ၢ်ဒၣ်ပယီၤသ့ၣ်တဖၣ်လၢအတၢ်တိာ်တၢ်ဆၢမုၢ်လၢ်မၤဝဲဒ်န့ၣ်မး တၢ်ဘျုးနီၤ.